ပှၤသုးဖိဂီၢ်နီၤ, ပှၤသုးဖိ, ပကမၤန့ၢ်ပှၤသုးဖိတၢ်အီၣ်တၢ်အီဂီၢ်, အဝဲသဒိးလဲၣ်လဲၣ်လီၤအံၤ, သဒိးပှ့ၤပှ့ၤဒီးပှ့ၤဒိၣ်မးသဒိးကျါအံၤ, ပတမၤညါအုၣ်ဘၣ်, ပတမၤသဒိးအုၣ်ဘၣ်, ပမၤလၢသဒိးဃ့နီၢ်ကီၢ်လီၤ. အဝဲဒၣ်သရၣ်မုၣ်လၢထၢၣ်န့ၢ်ဝဲလၢဖးပူၤ, လၢစဲးလဲၤလီၤ အဝဲန့ၣ်, ပှၤသုးဖိတဂၤလၢလဲၤတမဲာ်ညါန့ၣ် ပကမၢကၠီတဘိ တဘိ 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 တဘိ, တခါအံၤလီၤတဲာ်လၢစ့ယိၤန့ၣ် 50 မး, စ့ယိၤန့ၣ် 50 စိၤဒီး, ပဒွးလၢစ့ပယီၤ ပဒွးလၢ dollar ကလီၤတဲာ်ဝဲဒၣ် 2 ဘး, တဘိ 2 ဘးန့ၣ် ဟဲကဲဝဲသဒိးလဲၣ်လဲၣ်န့ၣ်, တဘးဘျဲၣ်လီၤ ဟဲ 2 ဘးသ့ၣ် တဘးဘျဲၣ်လီၤတဲာ်လၢ dollar တဘးဘျဲၣ်, အဃိန့ၣ် တံၤဖိသကိးဖိသ့ၣ်မ့ၢ်အဲၣ်ဒိးမၤစၢၤဝဲန့ၣ်, မၤစၢၤဘၣ် ပသုးဖိသံၣ်ဘိန့ၣ် လဲၤတမဲာ်ညါကဘၣ်ဟးပှ့ၤအီၣ်တၢ်, ကဘၣ်ဟးပှ့ၤအီၣ်တၢ်, ကဘၣ်ဟးဖီၣ်တ့ၢ်အီၤ, အဃိန့ၣ် ယ idea ထီၣ်လၢအဝဲမၤထဲသဒိးလီၤနီၤ, သဒိးမၤသးဆိကမိၣ်, တၢ်နၢမူနၢဆှီ, လီၤတဲာ်ဝဲလၢ dollar န့ၣ် တဘးဘျဲၣ်, ဒီးကကဲဘျုးစ့ၢ်ကီးလၢပသုးဒူ လဲၤလၢတမဲာ်ညါမူခိၣ်စူၤကလံၤဟဲ, ဒီးကဝးအီဘၣ်ဝဲအဂီၢ်, ပအီၣ်ဒီးပှၤမၤန့ၢ်ဝဲဝံၤလံ, လၢဖးတၢ်ရဲၣ်လီၤ လၢဖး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 , အဝဲပကလဲၤနီၤလီၤ, ယကလဲၤဟ့ၣ်ဒၣ်ဝဲလၢယကစၢ်လီၤဆိ, ဖိတံၤဖိသကိးဖိမ့ၢ်အဲၣ်ဒိးမၤစၢၤဝဲတဘိနီၤ, တဘိ dollar တဘးဘျဲၣ်လီၤ ယကမၤစၢၤအဘိ 10, 10 အဘိန့ၣ် တဲကျၢၤ, ပသုးဒူဒ်သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်လီၤ အဃိန့ၣ် တၢ်လိၣ်တၢ်လဲၤဒ် တဲလၢၤဘၣ်, ယဆိကမိၣ် ပာ်သူၣ်ပာ်သးလၢ တၢ်ဝဲအံၤန့ၣ် တလိၣ်လီၤလၢဖီအီၣ်လၢကပၢၤပူၤဘၣ်, ဒီးတၢ်ခံသၢဒီးတၢ်လၢ အဝဲန့ၣ်လၢ equipment ပူၤ တဂၤတဘိဂ့ၤခံဘိကၠီၤ ဘျီဒီးဟးလၢပှၤဒီးမ့ၢ်ဒီးထံဘဲရးယဲယီၤဘဲရးတဖဲ တၢ်ဘျုးလီၤ အဝဲန့ၣ်မ့ၢ်ဒၣ်သဒိးစ့စ့လီၤ. ပပှ့ၤလၢသဒိးလီၤ ပဒိးပှၤသုးဖိပှၤဒိးလၢဘဲယၢ, ဒိးနါစိၤဂၤဒီးသ့ဧါ, တီန့ၢ်အီၤတဖးတဖးတဖးယဲမးနီၤ. တၢ်ဘျုး ထံဖိသကိးဖိမ့ၢ်အဲၣ်ဒိးမၤစၢၤ ယၤယအဲၣ်ဒိးမၤစၢၤ, ယၤယအဲၣ်ဒိးမၤစၢၤဒၣ်တဘိဖိလီၤနီၤ, တဘိန့ၣ်တဘးဘျဲၣ်လီၤလၢ dollar န့ၣ် အပမၤဒၢ ဝဲသးအံသးဆိကမိၣ်လၢပှဲၤလံဝဲဒီး မၤစၢၤယဲ ယကမၤစၢၤသၢဘိခံဘိန့ၣ် ကိးလီၤဘၣ်ယၤနီၤ, ပကမၤသကိး. တၢ်ဘျုး. တဂီၤညါအံၤဒ် ပကလဲၤဟ့ၣ်ဝဲတၢ်စိတၢ်ကမီၤလၢမဲာ်ခီၣ်ထံးနီၤ, ပလဲၤလီၤလံ, ဒီးပသရၣ်ဖးဒိၣ် န့ၣ်နီၤ, တဂီၤညါအံၤန့ၣ် ပစံးဘျုးဘၣ်ဝဲတၢ်ထံတၢ်တီကစၢ်ဒိၣ်မး, လၢပန့ၣ်ဟဲထံၣ်လိာ်သးဒီး ပဒီပုၢ်ဝဲၢ်လၢကညီကီၢ်ဘၣ်, ဒီးပစံးဘျုးဘၣ်ဝဲဒၣ် တၢ်အိၣ်ဖှိၣ်လၢအမ့ၢ်ဝဲဒၣ် Venice နီၤ, ကညီဘျၢထံခရံာ်ဖိ လၢသုဆှၢလီၤဝဲဒၣ်တၢ်တိစၢၤမၤစၢၤဒီး ပဟဲဆှၢဃီၤဝဲဒၣ်ဟုသးတခါအံၤ လၢပပှၤကလုာ်ပှၤကညီအကျါ လၢသုက့ယဲၢ်တကပၤ, အဃိန့ၣ်ဒီးပစံးဘျုးဘၣ်က့ၤသုကိးဂၤဒဲး လၢသုတၢ်သူၣ်အိၣ်သးအိၣ်, အခဲအံၤဒီးပဟဲတုၤလံ, ဒီးပဟဲကၠီၣ်ဝဲဒၣ်ဒီးတၢ်အီၣ်တၢ်အီန့ၣ်တဘျုးခါ, နာ်က့ဒီးပမၤသကိးဝဲဒၣ် ဒီးသရၣ်ကၠိၣ်ခံဂၤနီၤ, ပပာ်ဖှိၣ်ဝဲဒၣ်တၢ်မၤဘူၣ်ခံကပၤလဲၣ်ဘၣ်ဒီး ပဟဲဆှၢဝဲတၢ်မၤဘူၣ်နီၤ, အဃိန့ၣ်ဒီးတဂီၤညါအံၤ ပဟဲဆှၢတုၤဝံၤလံ ဒီးပစံးဘျုးဘၣ်က့ၤသု, အဃိလၢသုအဲၣ်သုပှၤကလုာ်ဒီးသုသူၣ်အိၣ်သးအိၣ်သုပှၤကလုာ်ဒီးသုတိစၢၤမၤစၢၤသုပှၤကလုာ်အဃိန့ၣ်ဒီး